နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်တဒူၣ် မၤစၢၤဝဲဒၣ် ဘၣ်ဃးဒီးပှၤသုးဖိ လၢအဝဲဒၣ် ပှၤကမၤဝဲဒၣ်မၤထူရၤမုၢ်နံၤတၢ်လီၢ်တတီၤန့ၣ်လီၤ. ပှၤတီခိၣ်ရိၣ်မဲ လၢအဆဲးကျိးလိာ်သးဒီးယၤဒီး ပကိးဝဲဒၣ်မံၤလၢ အဲၣ်ဒိးစိ အဝဲဒၣ် ဆှၢဃီၤဝဲဒၣ်စ့ခဲလၢာ်လၢယစုပူၤန့ၣ် 314465 ဘး, 314565 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ခဲလၢာ်န့ၣ် အိၣ်ဝဲဒၣ် 14 ဂၤ, 14 ဂၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢ BC မိ မၤစၢၤဝဲဒၣ်ဃုပီၢ်, BC မိန့ၣ် မၤစၢၤဝဲဒၣ်ဃုပီၢ်, ခံဂၤတဂၤန့ၣ် BC မၤစၢၤဝဲဒၣ် 30, သၢဂၤတဂၤန့ၣ် JB မၤစၢၤဝဲဒၣ် 40, လွံၢ်ဂၤတဂၤန့ၣ် ကပြုၢ်စ့ မၤစၢၤဝဲဒၣ် 40, ယဲၢ်ဂၤတဂၤန့ၣ် တၢ်တဂၤအံၤန့ၣ် တပာ်ဖျါမံၤဘၣ် မၤစၢၤဝဲဒၣ် 50, ဃုဂၤတဂၤန့ၣ် နီၢ်မံၣ်စနိ မၤစၢၤဝဲဒၣ် 50, နွံဂၤတဂၤန့ၣ် ယါဖီစံဘှ့ၣ် မၤစၢၤဝဲဒၣ် 50, ဃိးဂၤတဂၤန့ၣ် အဲၣ်နံၣ်သီ မၤစၢၤဝဲဒၣ် 50, ခွံဂၤတဂၤန့ၣ် သရၣ်အဲၣ်ထံကီၢ် မၤစၢၤဝဲဒၣ်တပီၢ်, နီၣ်ဂံၢ် 10 န့ၣ် မုၢ်ဂၤတ့ၢ်စ့ အဟံၣ်ဖိဃီဖိ ဒီးအဟံၣ်ဖိဃီဖိ မၤစၢၤဝဲဒၣ်တပီၢ် 20, နီၣ်ဂံၢ် 11 န့ၣ် တံဖိနံၤ မၤစၢၤဝဲဒၣ်တပီၢ်, နီၣ်ဂံၢ် 12 န့ၣ် တံအဲၣ်တီ မၤစၢၤဝဲဒၣ်တပီၢ်, နီၣ်ဂံၢ် 13 န့ၣ် ကၠီတိတိာ် မၤစၢၤဝဲဒၣ်တပီၢ်, နီၣ်ဂံၢ် 14 အကတၢၢ်တဂၤန့ၣ် ကိးဝဲဒၣ်လၢဖံပိၣ် မၤစၢၤဝဲဒၣ် 50, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်သၢတီၤ လၢ Horsham တတီၤ, လၢ Nhill တတီၤ ဒီးလၢ Werribee တတီၤ, ပှၤသ့ၣ်တဖၣ်အိၣ်လၢကီၢ်အီစထြ့လယါခဲလၢာ်ခဲဆ့န့ၣ်လီၤ. စ့ 314565 ဘးအံၤန့ၣ် ပှၤတီခိၣ်ရိၣ်မဲန့ၣ် မၢလီၤဃာ်ယၤ တဲဝဲဒၣ်တိခိၣ်တခါန့ၣ် ကဲဝဲဒၣ်မုၢ်ဂၤ BC မိအစ့န့ၣ် ခဲလၢာ်န့ၣ် 129,000 ပီၢ်န့ၣ် မၢမၤစၢၤဝဲဒၣ် ပှၤသုးဖိ လၢအက့ၢ်ဂီၤဟးဂီၤက့ၢ်ဂီၤဘၣ်ဒိသ့ၣ်တဖၣ်န့ၣ် 43 ဂၤ, တဂၤန့ၣ်သၢပီၢ်, မၤစၢၤဝဲဒၣ်ခီဖျိလၢအဖိ birthday, လၢခီဖျိလၢအဖိ birthday န့ၣ်ဒီး 43 ဂၤ, တဂၤသၢပီၢ်န့ၣ် ကဲဝဲဒၣ်စ့ 129,000 ပီၢ်, ဒီးဆူမဲာ်ညါတခါဒီးန့ၣ် မၤစၢၤပှၤသုးဖိလၢအလီၤ break သ့ၣ်တဖၣ် ခဲလၢာ်န့ၣ် အဂၤ 60, တဂၤန့ၣ်ခံပီၢ်, ကဲဝဲဒၣ်စ့ 102,000, ဝံၤဘျီန့ၣ် အစ့ဆူမဲာ်ညါတခါကဒီးန့ၣ် အဝဲဒၣ် 305,065 ဘးန့ၣ် မၢဟ့ၣ်လီၤဝဲဒၣ်လၢသုးခိၣ်ဒံၣ်ငါအစုပူၤ, အဝဲဒၣ်သုးခိၣ်ဒံၣ်ငါန့ၣ် ကသ့ၣ်ညါဝဲဒၣ်လီၤလၢကဘၣ်သူကဘၣ်မၤဝဲဒၣ်ကျိၣ်စ့တခါအံၤန့ၣ် အဂ့ၢ်အကျိၤဒ်လဲၣ်, မ့ၢ်ဝံၤဘျီန့ၣ်ဒီး အဝဲဒၣ်အစ့န့ၣ် အိၣ်တ့ၢ်က့ၤဝဲဒၣ် 300,000 အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ် လၢကီၢ်အီစထြ့လယါ အိၣ်ဝဲဒၣ်လၢဝ့ၢ်သၢဖျၢၣ် ဝ့ၢ် Horsham, ဝ့ၢ် Nhill ဒီး Werribee ဆှၢဃီၤဝဲဒၣ်တၢ်မၤစၢၤ လၢပှၤသုးဖိအဂီၢ် ခဲဂီၤတနံၤ မၤထူရၤအမုၢ်နံၤအဂီၢ်န့ၣ်လီၤ. အဝဲအံၤပစံးဘျုးစံးဖှိၣ်ဘၣ်အသုဝဲသ့ၣ်တဖၣ်ဒိၣ်မးန့ၣ်လီၤ. ဒီးတနၤညါအံၤန့ၣ် ယကပာ်ဖျါထီၣ်ဆိပာ်စၢၤ ပှၤလၢဆှၢဃီၤကျိၣ်ဆှၢဃီၤစ့ထဲတဒူၣ်လီၤ. မ့မ့ၢ်ပှၤဆှၢဃီၤကျိၣ်ဆှၢဃီၤစ့လၢတဘၣ်ထွဲဘၣ်ဃးလိာ်သး ဒီးပှၤသုးဖိဘၣ်သ့ၣ်တဖၣ်န့ၣ်ဒီး ယကပာ်ဖျါထီၣ်န့ၢ်က့ၤသု လၢခံတနံၤန့ၣ်လီၤ. တနၤညါအံၤဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.